တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲး. တၢ်ဘျုးလီၤ. ဒ်န့ၣ်အသိးလီၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဆဲးကျိးန့ၢ်တီၤသ့ၣ်တဖၣ် တနီၤနီၤအဂီၢ်န့ၣ်ကမ့ၢ်ဝဲဒၣ် နံၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ် ဟါလၢအဂ့ၤစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးဒီးမုၢ်နံၤဃံလၤသီ ဒီးပထံၣ်ဘၣ်ဒံးတၢ်ဘၣ်တ့ဃံလၤသ့ၣ်တဖၣ်အသိးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး, မ့တမ့ၢ်လၢကစၢ်ယွၤအဘျုးန့ၣ် ပဝဲသ့ၣ်တဖၣ် ပတထံၣ်လိာ်ဘၣ်ပသးလၢသရိာ်စိမိၤစီဆှံအပူၤဘၣ်. ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီးန့ၣ် ပဟဲဒီးပထံၣ်လိာ်သကိးဘၣ်ပသးတဂၤဒီးတဂၤပှဲၤမးဒီး တၢ်သူၣ်ခုသးခု တၢ်သူၣ်မံသးမုာ်အဃိသတးဒီးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီး ပကမၤလိသကိးကစၢ်ယွၤအကလုၢ်ကထါန့ၣ် တမ့ၢ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံၤဖိတခါစ့ၢ်ကီးန့ၣ်လီၤ. ဒီးယဃုထၢဝဲဒၣ်လံာ်စီဆှံအိၣ်ဝဲဒၣ်သၢတီၤစ့ၢ်ကီးန့ၣ်လီၤ. လံာ်စီဆှံတတီၤန့ၣ်မ့ၢ်ဝဲဒၣ် လံာ်မၤတၢ်အဆၢဒိၣ် 22 အဆၢဖိ 6, လံာ်မၤတၢ်အဆၢဒိၣ် 22 အဆၢဖိ 6, ဒီးတၢ်မၤအသးလၢ ယလဲၤတၢ်အဖၢမုၢ်, ဒီးဘူးထီၣ်ဒီးဒၤမ့းစ့း, ဒီးလၢမုၢ်ထူၣ်ဃၣ်န့ၣ် တၢ်ကပီၤဖးဒိၣ်လၢမူခိၣ်ကပီၤထီၣ်ဝးတရံးယၤသလ့ၤကလးလီၤ. လံာ်စီဆှံခံတီၤတတီၤ ဒ်မုၢ်ကပသရၣ်မုၣ်ဖးဖျါထီၣ်တ့ၢ်ဝဲအသိးလီၤ. လံာ်လူၤကၣ်အဆၢဒိၣ် 24 အဆၢဖိ 13, ဒီးကွၢ်ကွၢ်, လၢအဝဲသ့ၣ်တဖၣ်အကျါ ပှၤခံဂၤလဲၤတၢ်လၢ မုၢ်တနံၤန့ၣ်ဆူသဝီတဖျၢၣ် အမံၤမ့ၢ်အ့မၤအူး, ယံၤဝဲဒီးယရူၤၡလ့ၣ် 60 စတၤဒံအူးလီၤ. ဒီးလံာ်စီဆှံသၢတီၤတတီၤန့ၣ်မ့ၢ်ဝဲဒၣ် လံာ်လူၤကၣ်အဆၢဒိၣ် 10 အဆၢဖိ 30, လံာ်လူၤကၣ်အဆၢဒိၣ် 10 အဆၢဖိ 30, ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, မတၤတဂၤလဲၤလီၤလၢယရူၤၡလ့ၣ် ဆူယရံၤဃိ, ဒီးလီၤဘၣ်လၢတမျိးတမျာ်အကျါ, ဒီးအဝဲသ့ၣ်ဘ့ၣ်လီၤကွံာ်အကူအသိး, ဒီးတီၢ်အီၤတုၤအကသံတ့ၢ်ဒီးလဲၤသဒၣ်အီၤလီၤ. လံာ်စီဆှံသၢတီၤအဝဲအံၤန့ၣ် ယပာ်လီၤဝဲဒၣ်ကျဲသၢဘိလၢလံာ်စီဆှံအပူၤစ့ၢ်ကီးန့ၣ်လီၤ. ကျဲသၢဘိလၢလံာ်စီဆှံအပူၤစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်ဘၣ်ကွၢ် ပမ့ၢ်တဲလၢကျဲန့ၣ် ပဝဲသ့ၣ်တဖၣ်န့ၣ် ပတၢ်လဲၤခီဖျိပတၢ်လဲၤကျဲန့ၣ်ကအိၣ်ဝဲဒၣ်အါမး, ဒီးယအဲၣ်ဒိးတဲစ့ၢ်ကီးလီၤ. ဖဲလၢပဖိသၣ်အခါ ပလဲၤထီၣ်ဝဲဒၣ် Sunday School န့ၣ် သရၣ်မုၣ်သ့ၣ်တဖၣ်သိၣ်လိပှၤလၢကျဲခံဘိအဂ့ၢ် ကျဲလၢအမ့ၢ်ဝဲဒၣ် ကျဲအလဲၢ်တဘိဒီးကျဲအံၣ်တဘိ, ဒီးဖဲန့ၣ်န့ၣ် ဒ်ပဖိသၣ်န့ဆၢၣ်အသိးန့ၣ် သရၣ်မုၣ်သ့ၣ်တဖၣ်န့ၣ် သိၣ်လိပှၤဒီးတဲဘၣ်ပျၢ်ပှၤ ဒ်သိးလၢပကနၢ်ပၢၢ်အီၤညီ, မ့မ့ၢ်လၢကျဲအလဲၢ်တဘိန့ၣ် တဲဘၣ်ပျၢ်ပှၤလၢ ကျဲအလဲၢ်တဘိန့ၣ် ဖျါဝဲဒၣ်ကရှဲကဆှီဒီးဖျါလဲၢ်ဒိၣ်မးဒီးပှၤအဲၣ်ဒိးပိာ်ဝဲ, ဒီးကျဲဝဲန့ၣ် အါတက့ၢ်လၢပှၤအဲၣ်ဒိးပိာ်အဃိသတးန့ၣ် ကျဲဝဲန့ၣ် မ့ၢ်ကတၢၢ်ဒီး လဲၤတုၤဝဲဒၣ်ဆူလၢတဟးဂူာ်ဟးဂီၤ, ဒီးမ့ၢ်လၢကျဲအအံၣ်တဘိန့ၣ် တဲဘၣ်ပျၢ်ပှၤလၢ အိၣ်ဒၣ် အိၣ်ထဲတၢ်ခဲဘၣ်နီၤ, အိၣ်ထဲတၢ်ခဲဒီးပှၤတအဲၣ်ဒိးပိာ်ဘၣ်, ဒီးကျဲဝဲန့ၣ် ပလဲၤခီဖျိအီၤမ့ၢ်န့ၣ်န့ၣ် ပကတုၤဆူလၢမူခိၣ်ဘီမုၢ် အဝဲဒ်သိးလၢပကနၢ်ပၢၢ်ညီအဂီၢ်န့ၣ် သရၣ်မုၣ်သ့ၣ်တဖၣ်သိၣ်လိပှၤ ဖဲလၢပလဲၤထီၣ် Sunday School, ဘၣ်ဆၣ်သနာ်က့ ဖဲလၢပဒိၣ်ထီၣ်ဒီးပက့ၤမၤလိဘၣ်က့ၤကျဲခံဘိအံၤအဂ့ၢ်န့ၣ် မ့မ့ၢ်လၢကျဲအလဲၢ်တဘိဒ်န့ၣ် ဖျါထဲတၢ်သူၣ်ခုသးခု တၢ်သူၣ်မံသးမုာ်ဒီးတၢ်မုာ်တၢ်ပၢၤလၢနီၢ်ခိတကပၤ, ဒီးတုၤလၢအကတၢၢ်န့ၣ် ပတုၤဃီၤဆူလၢတဟးဂူာ်ဟးဂီၤလီၤ. ဒီးမ့ၢ်ကျဲလၢအအံၣ်တဘိန့ၣ် ဖျါလၢ ဆးဆး အဆးဆးက့န့ၣ် ပကကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ပကဘၣ်လဲၤခီဖျိတၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမး, ဘၣ်ဆၣ်သနာ်က့လၢခံန့ၣ် ပဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါ ဖဲန့ၣ်န့ၣ် ပသ့ၣ်ညါဒီးပနၢ်ပၢၢ်အါထီၣ်ဘၣ်က့ၤ, ဒီးဒ်န့ၣ်အသိး ဖဲလၢပမၤလိဝံၤအဆၢကတီၢ်န့ၣ် သရၣ်မုၣ်သ့ၣ်တဖၣ်မ့ၢ်က့ၤသံကွၢ်ပှၤ, ပမၤလိကျဲခံဘိဝဲအံၤန့ၣ် ပကဃုထၢကျဲလၢဖဲလဲၣ်တဘိလဲၣ်နီၤ, ဒီးဒ်န့ၣ်အသိး ဖဲလၢပမၤလိတ့ၢ်ဘၣ်အီၤ ဒီးတဲဘၣ်ပျၢ်တ့ၢ်ပှၤအသိးဒီး ပတဲဆၢက့ၤအီၤလၢ ပဃုထၢလၢကျဲလၢအအံၣ်တဘိလီၤနီၤ. အဃိသတးဒီး လၢလံာ်စီဆှံအပူၤစ့ၢ်ကီးန့ၣ် ပာ်ဖျါစ့ၢ်ကီးဝဲလၢ ကစၢ်ခရံာ်အနီၢ်ကစၢ်ဒၣ်ဝဲဘၣ်နီၤ, အဝဲဒိလီၤအသးလၢ ယဲဒၣ်အံၤယမ့ၢ်ကျဲနီၤ, ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဒိလီၤဝဲလၢ ယဲဒၣ်အံၤယမ့ၢ်ကျဲအသိးန့ၣ် အဃိသတးလၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် အဲၣ်ဒိးပာ်ဖျါထီၣ်ဝဲဒၣ် ကျဲသၢဘိအဂ့ၢ်လၢအမ့ၢ်ဝဲဒၣ် ways မ့ၢ်နီၤ, ကျဲသၢဘိအဂ့ၢ်လၢအမ့ၢ်ဝဲဒၣ် ဝဲသၢဖျၢၣ်စ့ၢ်ကီးန့ၣ်လီၤ. တၢ်တၢတဖျၢၣ်န့ၣ်ကမ့ၢ်ဝဲဒၣ် Way of Damascus, Way of Damascus လၢအမ့ၢ်ဝဲဒၣ် ဒၤမ့းစ့းကျဲလီၤ. ပကထံၣ်ဘၣ်ဝဲဒၣ် ဒၤမ့းစ့းကျဲန့ၣ် ပထံၣ်ဘၣ်လၢအဖျါဝဲဒၣ်လၢလံာ်စီဆှံအပူၤလံာ်မၤတၢ်, ဒီးတၢ်လၢလံာ်မၤတၢ်တဘ့ၣ်န့ၣ် ပှၤကွဲးဒၣ်န့ၣ်ကမ့ၢ်ဝဲဒၣ် ကသံၣ်သရၣ်ဖးဒိၣ်စီၤလူၤကၣ်စ့ၢ်ကီးန့ၣ်လီၤ. ဒီးအဝဲအတၢ်ကွဲးဝဲဒၣ်ဆၢကတီၢ်န့ၣ် ဖဲလၢခးနါ 60 ဘၣ်တၢ်ပာ်ပနီၣ်ဖဲန့ၣ်အဘၢၣ်ကဝီၤစ့ၢ်ကီးန့ၣ်လီၤ. ဒီးလံာ်စီဆှံတီဝဲန့ၣ် ပာ်ဖျါထီၣ်ဝဲဒၣ်လၢ စီၤပီလူးအဂ့ၢ်အကျိၤ, ပာ်ဖျါထီၣ်န့ၢ်ဝဲပှၤလၢစီၤပီလူးအဂ့ၢ်အကျိၤ, ဒီးပကထံၣ်ဘၣ်လၢ စီၤပီလူးအဝဲအမံၤလၢညါခီန့ၣ်မ့ၢ်ဝဲဒၣ်စီၤစီလူးအီၤနီၤ, ဒီးမ့ၢ်ပှၤတဂၤလၢ သးဟ့ဝဲဒၣ် ပှၤခရံာ်ဖိ, ဒီးဃူမၤသံဝဲဒၣ် ပှၤခရံာ်ဖိသ့ၣ်တဖၣ်လီၤ. ဒီးမ့ၢ်စ့ၢ်ကီးပှၤယူဒၤဖိ, စီၤပီလူးန့ၣ် မ့ၢ်ဝဲဒၣ်ပှၤယူဒၤဖိတဂၤ, ဒီးပကထံၣ်ဘၣ်ဝဲဒၣ် စီၤပီလူးန့ၣ် အဝဲမၤလိဘၣ်တၢ်လၢသရၣ်ဖးဒိၣ် စီၤကမၤလ့လးအအိၣ်, ဒီးအဝဲန့ၣ် ခီဖျိလၢအဝဲမၤလိဘၣ်တၢ်အဃိသတးန့ၣ် အိၣ်စ့ၢ်ကီးဒီးတၢ်ကူၣ်ဘၣ်ကူၣ်သ့, ဒီးအဝဲမ့ၢ်ပှၤတဂၤလၢအဖျဲးဒိၣ်မးစ့ၢ်ကီးလီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ်မ့ၢ်ပှၤတဂၤလၢအသးဟ့ဝဲဒၣ်ပှၤခရံာ်ဖိ, ဒီးဃူမၤသံဝဲဒၣ်ပှၤခရံာ်ဖိ, ဒီးဖဲန့ၣ်ပာ်လီၤအသးလၢကလဲၤဝဲဒၣ်ဆူလၢ ဒၤမ့းစ့း, ဒီးကယဲၢ်ပှၤခရံာ်ဖိပိာ်မုၣ်ပိာ်ခွါခဲလၢာ်န့ၣ် အဝဲကဖီၣ်ဒီးကစၢဃာ်ဝဲလီၤ. အဝဲပာ်လီၤအသးလၢကလဲၤဝဲဒၣ်ဒီးကမၤဝဲဒၣ်ဒ်န့ၣ်စ့ၢ်လီၤ. ဘၣ်ဆၣ်သနာ်က့ ဖဲန့ၣ်ပကထံၣ်ဘၣ်ဝဲဒၣ် တၢ်မၤအသးလၢဖဲအဝဲလဲၤဝဲဒၣ်အဖၢမုၢ်, ဒီးလၢဒၤမ့းစ့းအကျဲ, ဖဲန့ၣ်ဘူးထီၣ် ဖဲလၢမုၢ်ထူၣ်ပှၢ်ဃၣ်ဃၣ်အဆၢကတီၢ်န့ၣ်, တၢ်မၤအသးတခါလၢတၢ်ကပီၤန့ၣ်ဟဲလီၤလၢမူခိၣ်, ဒီးအဝဲန့ၣ် လီၤဃံၤဝဲဒၣ်လၢဟီၣ်ခိၣ်ဖျၢၣ်အလိၤ, ဒီးဖဲန့ၣ် ဖဲလၢအဝဲလီၤဃံၤဝဲအဆၢကတီၢ်န့ၣ် နၢ်ဟူဝဲဒၣ်တၢ်ကလုၢ်သီၣ်တခါဘၣ်နီၤ, နၢ်ဟူဝဲဒၣ်တၢ်ကလုၢ်သီၣ်တခါလၢအမ့ၢ်ဝဲဒၣ်, စီၤစီလူးဧၢ, စီၤစီလူးဧၢ, နမၤအၢမၤသီယၤဘၣ်မနုၤလဲၣ်နီၤ. ဖဲန့ၣ် တၢ်ကလုၢ်ဖိသီၣ်တခါဒီးဖဲန့ၣ် အဝဲန့ၣ်နၢ်ဟူဝဲဒၣ် တၢ်ကလုၢ်ဖိဝဲဒီး အဝဲတဲဆၢက့ၤဝဲ, စီၤစီလူးအဝဲက့ၤတဲဆၢက့ၤဝဲ, နမ့ၢ်မတၤလဲၣ်နီၤ. အဝဲက့ၤတဲဆၢက့ၤအီၤလၢ နမ့ၢ်မတၤလဲၣ်. ဒီးဖဲန့ၣ် အတၢ်က့ၤစံးဆၢက့ၤအီၤလၢ ယမ့ၢ်ပှၤနစၤရ့းဖိယ့ၣ်ၡူး လၢနမၤအၢမၤသီအီၤလီၤနီၤ. ဖဲန့ၣ် တဘျီဃီ စီၤပီလူးအဝဲ အသးလဲလိာ်က့ၤအသး, ဒီးခီဖျိလၢ နၢ်ဟူဝဲဒၣ်တၢ်ကတိၤဝဲတဘျီဃီန့ၣ် အသးန့ၣ် လဲလိာ်အသးတဘျီဃီလီၤ. ဒီးပမ့ၢ်ဘၣ်ကွၢ် ခီဖျိလၢအဝဲထံၣ်က့ၤဝဲဒၣ်ခရံာ် ဒီးအဝဲသ့ၣ်ညါက့ၤကစၢ်ခရံာ်တဘျီဃီန့ၣ် အဝဲစးထီၣ်မၤက့ၤဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤ, လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် အဝဲမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်ထဲလဲၣ်ထဲလဲၣ်န့ၣ် အဝဲတက့ၤနီၣ်ဆိလၢက့ၤအလီၢ်ခံလၢ ဖဲတဘျီခါမၤအၢမၤနးပှၤခရံာ်ဖိဒ်န့ၣ်ဘၣ်. မ့ၢ်တခီန့ၣ် ဖဲလၢအဝဲထံၣ်က့ၤခရံာ်တဘျီဃီန့ၣ် သးလၢ အိၣ်ဒီးလၢကဘၣ်မၤက့ၤတၢ်သးခုကစီၣ်တၢ်ဖံးတၢ်မၤ, ခီဖျိလၢထံၣ်က့ၤခရံာ်အမ့ၢ်အတီအဃိသတးန့ၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်န့ၣ် မၤက့ၤတၢ်သးခုကစီၣ်တုၤလီၤတီၤလီၤတုၤန့ၣ် အသံတစုစ့ၢ်ကီးန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် ပဝဲသ့ၣ်တဖၣ်ဖဲဘါယွၤလၢအိၣ်ဘှံးနံၤအဆၢကတီၢ်တနွံဘၣ်တနွံ မ့ၢ်တဲလၢဂီၤခီတၢ်အုၣ်သး အါတက့ၢ်ပထံၣ်ဘၣ်ဝဲဒၣ် ပှၤတဂၤဘၣ်တဂၤမ့ၢ်ဟဲအုၣ်အသး တနီၤနီၤ လၢအမဲာ်ညါတပတီၢ်ဒ်အါတက့ၢ် တၢတပတီၢ်ဒ်မၤတၢ်အၢတၢ်သီ ဒီးမၤတၢ်လ့ပစီအိၣ်ဝဲ, ဘၣ်ဆၣ်သနာ်က့လၢခံန့ၣ် အဝဲသ့ၣ်တဖၣ် ထံၣ်က့ၤခရံာ်အတၢ်မၤလီၤလးသ့ၣ်တဖၣ်ဒီး အဝဲသ့ၣ်တဖၣ် အသးဆီတလဲက့ၤဒီး ဟဲက့ၤတုၤဃီၤဆူလၢယွၤဂီၤထံးမဲာ်ညါအိၣ်ဝဲဒၣ်စ့ၢ်ကီး အဝဲပနၢ်ဟူဘၣ်လၢတၢ်အုၣ်သးအကျါ လၢပှၤအါဒံအါဂၤန့ၣ် ပနၢ်ဟူဘၣ်စ့ၢ်ကီးဝဲလီၤ. အဃိသတးန့ၣ် ပကဆိကမိၣ်လီၤက့ၤပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ကျဲလၢပပိာ်အီၤန့ၣ် ပထံၣ်ခရံာ်လံဧါနီၤ, အဝဲတၢ်သံကွၢ်ဖိလၢအိၣ်ဝဲမ့ၢ်နီၤ, တၢ်သံကွၢ်ဖိလၢကဘၣ်အိၣ်ဝဲလၢပသူၣ်ကံၢ်သးလဲအပူၤ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ် ကျဲလၢပပိာ်အီၤန့ၣ် ပထံၣ်ခရံာ်လံဧါနီၤ, ဒ်ပမ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ်အသိးန့ၣ် ပကြၢးထံၣ်က့ၤခရံာ်ဒ်သိးစီၤပီလူးအဝဲထံၣ်ခရံာ်လၢကျဲဒီး အသးလဲလိာ်က့ၤဝဲဒီးမၤဝဲဒၣ် ယွၤအတၢ်သးခုကစီၣ်အသိးန့ၣ် ပဝဲစ့ၢ်ကီး ပထံၣ်ခရံာ်လံဧါန့ၣ် ပကဘၣ်က့ၤသံကွၢ်လီၤက့ၤပသး ဒီးအလီၢ်ဝဲဒၣ်လၢ ဒ်တၢ်လၢ်ဖိလၢအအိၣ်ဒီးပှၤန့ၣ် အလီၢ်အိၣ်လၢပကဘၣ်မၤသကိး တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်လၢ်ဖိအိၣ်ဒီးပှၤအသိး ဒ်အမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသိးစ့ၢ်ကီးန့ၣ်လီၤ. အဝဲမ့ၢ်ဝဲဒၣ် ကျဲတၢတဘိလၢအမ့ၢ်ဝဲဒၣ် Way of Damascus လၢအမ့ၢ်ဝဲဒၣ် ဒၤမ့းစ့းကျဲစ့ၢ်ကီးန့ၣ်လီၤ. ဒီးကျဲခံဘိတဘိလၢပကမၤလိအီၤန့ၣ် Way of Emmaus မ့ၢ်ဝဲဒၣ်အ့မၤအူကျဲဘၣ်နီၤ. ဒီးပကကွၢ်ဝဲဒၣ် အ့မၤအူကျဲန့ၣ် အဝဲမ့ၢ် ပကထံၣ်ဘၣ်ဝဲဒၣ် ကျဲဝဲအံၤန့ၣ် ပကထံၣ်ဘၣ်လၢလံာ်တၢ်သးခုကစီၣ်အပူၤ, ဒီးဘၣ်ဆၣ် ဒ်ပှၤကွဲးလံာ်တနီၤအသိး တဂၤအသိးန့ၣ် သးအိၣ်ပာ်ဖျါထီၣ်ဝဲဒၣ်လၢလံာ်မၤကူးအပူၤစ့ၢ်ကီးန့ၣ်လီၤ. ဒီးပှၤကွဲးတၢ်တဂၤန့ၣ် လၢလံာ်မၤတၢ်အပူၤန့ၣ် ပှၤကွဲးတၢ်စ့ၢ်ကီးန့ၣ်မ့ၢ်ဝဲဒၣ် ပသရၣ်ဖးဒိၣ် ကသံၣ်သရၣ် မ့ၢ်ဝဲဒၣ်စီၤလူၤကၣ်, အဝဲမ့ၢ်ဝဲဒၣ် ကသံၣ်သရၣ်ဖးဒိၣ်စီၤလူၤကၣ်ကွဲးဝဲ, ဒီးပကထံၣ်ဘၣ်ဝဲဒၣ်ကသံၣ်သရၣ်ဖးဒိၣ်စီၤလူၤကၣ်န့ၣ် အဝဲအတံၤသကိးမ့ၢ်ဝဲဒၣ် အဝဲမ့ၢ်ဝဲဒၣ်စီၤပီလူးအတံၤသကိးဘၣ်နီၤ, အဝဲန့ၣ်မ့ၢ်ဝဲဒၣ်စီၤပီလူးအတံၤသကိး, ဒီးဖဲလၢပှၤကွဲးလံာ်စီဆှံအကျါစ့ၢ်ကီး အဝဲမ့ၢ်ဝဲဒၣ် ကလုာ်အဂၤတဂၤစ့ၢ်ကီးန့ၣ်လီၤ. ဒီးဖဲလၢအကွဲးဝဲဒၣ်ဆၢကတီၢ်န့ၣ် ဘၣ်တၢ်ပာ်ပနီၣ်လၢဖဲ ခ.န. 59 အကတီၢ်ဖဲန့ၣ်စ့ၢ်ကီးန့ၣ်လီၤ. ဒီးအ့မၤအူကျဲဝဲန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲ ဖဲလၢအဝဲဂဲၤဆၢထၢၣ်လၢတၢ်သံဝံၤအလီၢ်ခံန့ၣ် ပိာ်ဝဲဒၣ်ကျဲတဘိဝဲအံၤ ဒီးဖဲန့ၣ်အဆၢကတီၢ်န့ၣ် ပာ်ဖျါဝဲဒၣ်လၢပှၤခံဂၤအဝဲလဲၤတၢ်လၢ ကျဲဝဲအံၤလၢအမ့ၢ်ဝဲဒၣ် အ့မၤအူကျဲဝဲအံၤစ့ၢ်ကီးလီၤ. ဒီးပာ်ဖျါဝဲဒၣ်လၢအ့မၤအူကျဲဝဲအံၤန့ၣ် ယံၤဝဲဒီးယရူၤၡလ့ၣ် 60 စတၤဒံအူး ဒီးယဖးကွၢ်က့ၤလၢ ပယီၤအလံာ်စီဆှံအပူၤန့ၣ် လေးပေတန်ကွာ အ့မီး အဝဲပာ်ဖျါထီၣ်ဝဲဒၣ်. ဒီးဖဲန့ၣ်ပှၤခံဂၤန့ၣ် အဝဲန့ၣ် ပှၤဒီတံၤဒီသကိးခံဂၤန့ၣ် အဝဲလဲၤ ဒီးကတိၤတၢ် တဲဝဲဒၣ် ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤဝဲဒၣ်အဂ့ၢ်ဖဲန့ၣ်, ဒီးတဲသကိးတၢ်ခံဂၤ, ဒီးဖဲန့ၣ်ကစၢ်ခရံာ်န့ၣ် ကတိၤသကိးတၢ်ဒီးအီၤ ဘၣ်ဆၣ်သနာ်က့ အဝဲတပာ်သူၣ်ပာ်သးဝဲဒၣ်ဘၣ်, ဒီးတသ့ၣ်ညါကစၢ်ခရံာ်ဘၣ်. ဒီးလၢခံန့ၣ် သ့ၣ်ညါက့ၤဝဲလီၤတံၢ်လီၤဆဲးလၢအမ့ၢ်ဝဲဒၣ်ကစၢ်ခရံာ် လၢတၢ်ကတိၤသကိးတၢ်ဒီးအီၤ ဖဲန့ၣ်ပကထံၣ်ဘၣ်ဝဲဒၣ်. အဃိသတးန့ၣ် အဲၣ်ဒိးပာ်ဖျါဝဲဒၣ်လၢ ပဝဲသ့ၣ်တဖၣ်ပတၢ်အိၣ်မူအပူၤန့ၣ် လၢပတၢ်လဲၤကျဲန့ၣ် ထီဘိန့ၣ်ကစၢ်ယွၤအိၣ်ဒီးပှၤလီၤ. တဘျီတခီၣ်န့ၣ် ပဆိကမိၣ်သးလၢကစၢ်ယွၤန့ၣ်တလဲၤတၢ်ဒီးပှၤဘၣ်. အနီၢ်နီၢ်တခီန့ၣ် ကစၢ်ယွၤန့ၣ်လဲၤတၢ်ဒီးပှၤ ကတိၤကသွံတၢ်ဒီးပှၤ လၢပတၢ်လဲၤကျဲအပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤန့ၣ် ထီဘိန့ၣ်ပသ့ၣ်ညါဘၣ်လၢ ကစၢ်ယွၤန့ၣ်လဲၤတၢ်ဒီးပှၤ. အဃိသတးန့ၣ် ဘၣ်မနုၤလၢကစၢ်ယွၤလဲၤတၢ်ဒီးပှၤန့ၣ်န့ၣ် ပဒိးန့ၢ်ဘၣ်လံကစၢ်ယွၤလၢပဘါအီၤလၢအမူဝဲလီၤထူလီၤယိာ်တဂၤ အိၣ်ဒီးအစိအကမီၤတဂၤအသိးန့ၣ် ပကဘၣ်တပျံၤတၢ်ဘၣ်. ပကဘၣ်လဲၤတၢ်ဒူဒူလီၤ. လၢတၢ်ဖံးတၢ်မၤအပူၤ အဒိၣ်အလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပကဘၣ်လဲၤဒူဒူ ဒီးပကဘၣ်ဆၢထၢၣ်ဒူဒူန့ၣ် အဝဲန့ၣ်အလီၢ်ဝဲဒၣ်စ့ၢ်ကီးလၢပဝဲနၤယၤအစုပူၤစ့ၢ်ကီးန့ၣ်လီၤ. အဃိသတး အဝဲမ့ၢ်ဝဲဒၣ် ကျဲခံဘိတဘိလၢအမ့ၢ်ဝဲဒၣ် အ့မၤအူကျဲစ့ၢ်ကီးန့ၣ်လီၤ. ဒီးလၢသၢဘိတဘိဒီးအကတၢၢ်တဘိလီၤ. Way of Jericho အဝဲမ့ၢ်ဝဲဒၣ် ယရံၤဃိကျဲ ယရံၤဃိကျဲဝဲန့ၣ် ပမ့ၢ်ကွၢ်ဝဲဒၣ် အဝဲလၢလံာ်စီဆှံအပူၤန့ၣ် မ့ၢ်ကစၢ်ယွၤကတိၤဒိတၢ်ဒီးပှၤသ့လံာ်သ့လဲၢ်လၢအမ့ၢ်ဝဲဒၣ် တၢ်သိၣ်တၢ်သီတဂၤစ့ၢ်ကီးန့ၣ်လီၤ. ဒီးဖဲန့ၣ်ကစၢ်ခရံာ်အဝဲ အတၢ်ကတိၤအါမးအကျါန့ၣ် တခါလၢအပာ်ဖျါထီၣ်ဝဲဒၣ်လၢ ယရံၤဃိအကျဲဘၣ်နီၤ စံးဝဲဒၣ်လၢ မတၤတဂၤလဲၤတၢ်ဆူ ယရံၤဃိ ဒီးလီၤဘၣ်လၢတမျိးတမျာ်အကျါ, ဒီးတမျိးတမျာ်တဖၣ်ဘ့ၣ်လီၤကွံာ်အကိအသိးဒီး, တီၢ်လီၤအီၤတုၤကသံတ့ၢ်ဒီး ကသံတ့ၢ်ဒီး လဲၤသဒၣ်အီၤလီၤ. အဃိသတးန့ၣ် ဖဲအံၤလၢလံာ်စီဆှံတီၤဝဲအဖီခိၣ်န့ၣ် အါတက့ၢ်ဝဲ ပဝဲသ့ၣ်ဆၢ ပနၢ်ဟူတ့ၢ်ၡၤမရံဖိအဂ့ၢ်, အါတက့ၢ်ပနၢ်ဟူတ့ၢ်ဘၣ် ၡၤမရံဖိအဂ့ၢ်လၢမၤစၢၤတၢ်, ဒီးဖဲန့ၣ်ပထံၣ်ဘၣ်ဝဲဒၣ် ပှၤတၢတဂၤလၢအဝဲလဲၤတၢ်လၢယရံၤဃိအကျဲ ပကထံၣ်ဘၣ်ဝဲဒၣ်မ့ၢ်ဝဲဒၣ် ပှၤလုၢ်တၢ်ဒိၣ်, ဒီးဖဲန့ၣ်ပှၤလုၢ်တၢ်ဒိၣ်အဝဲလဲၤတၢ်, ဒီးထံၣ်ဝဲဒၣ် ပှၤလၢဘၣ်တၢ်ဒိအီၤတမျိးတမျာ်တဂၤအံၤန့ၣ် လီၤဃံၤဝဲ, ထံၣ်ဝဲလၢကျဲမုၢ်ပူၤ လၢကျဲဝဲန့ၣ်အပူၤ, ဒီးအဝဲန့ၣ် ပမ့ၢ်ဘၣ်တဲန့ၣ် တမၤစၢၤဝဲဒၣ်ဘၣ်, ဒီးလဲၤ ပတဲ ကွၢ်ကပာ်ကွံာ်ဝဲ ဒီးလဲၤဝဲဆူ အလီၢ်အကျဲလၢတၢ်ဖံးတၢ်မၤသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. ဒီးဖဲန့ၣ်ပှၤခံဂၤတဂၤလၢအမ့ၢ်ဝဲဒၣ် ပှၤလ့ၤဝံဖိ, ဒီးမ့ၢ်ဘၣ်ကွၢ်ပှၤလ့ၤဝံဖိတဂၤစ့ၢ်ကီး အဝဲလဲၤဒီးထံၣ်ဝဲ ပှၤလၢဘၣ်တၢ်ဒိတမျာ်အီၤတဂၤ, ဒီးထံၣ်ဝဲဒၣ်ကဆီဒီး ဘၣ်ဆၣ်သနာ်က့န့ၣ် အဝဲန့ၣ် ကွၢ်ကပာ်ကွံာ်ဝဲလီၤ. ဒ်သိးပှၤတၢတဂၤ ဒ်သိးပှၤလုၢ်တၢ်ဒိၣ်တဂၤအသိးလီၤ. ဒီးလဲၤဝဲဒၣ်ဆူအတၢ်ဖံးတၢ်မၤအလီၢ်ဒၣ်ဝဲလီၤ. ဒီးပှၤသၢဂၤတဂၤလၢခံကတၢၢ်တဂၤန့ၣ် ပာ်ဖျါထီၣ်ဝဲဒၣ် လၢအမ့ၢ်ဝဲဒၣ် ပှၤၡၤမရံဖိ လၢအမ့ၢ်ဝဲဒၣ် ပှၤတခီဘီမုၢ်ဖိတဂၤ, အဝဲထံၣ်ဝဲဒၣ် ပှၤလၢတမျိးတမျာ်ဒိအီၤတဂၤဝဲအံၤန့ၣ် အဝဲသးကညီၤဝဲ ဒီးမၤစၢၤဝဲ, ဒီးအဝဲအတၢ်မၤစၢၤဝဲန့ၣ်တမ့ၢ်လၢ မၤစၢၤဝဲလၢကျဲအံၤဒီးဝံၤဘၣ်. မ့ၢ်တခီန့ၣ် အဝဲမၤစၢၤတၢ်န့ၣ် မၤစၢၤတုၤလၢအကတၢၢ် လၢလဲၤဆှၢဝဲဒၣ် ဒီးကူစါယါဘျါဝဲဒၣ် တုၤလၢတၢ်လၢာ်ဘူၣ်လၢာ်စ့ၤခဲလၢာ်ခဲဆ့န့ၣ် အဝဲခီၣ်လၢာ်ခီၣ်စ့ၤအသး ဒီးမၤဝဲ မၤစၢၤဝဲတုၤလၢအကတၢၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤသၢဂၤအံၤအတၢ်လဲၤ, အဃိသတးန့ၣ် လၢပသးသမူအတၢ်လဲၤကျဲအပူၤန့ၣ် ပကထံၣ်ဘၣ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ဝဲဒၣ်အါမး, တနီၤပှၤလၢအလိၣ်ဘၣ်ဝဲဒၣ်ပတၢ်မၤစၢၤကအိၣ်, ဒီးတဘျီခီၣ်ပဝဲစ့ၢ်ကီးပကလိၣ်ဘၣ် ပှၤဂၤအတၢ်မၤစၢၤကအိၣ်. အဃိသတးန့ၣ် ဖဲလၢပှၤဂၤမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်မၤစၢၤအဆၢကတီၢ်န့ၣ် ဖဲပသ့ ဒီးဖဲလၢတၢ်လၤအိၣ်ဒီးပှၤန့ၣ် ပကမၤစၢၤအီၤ, ဒီးတဘျီတခီၣ်န့ၣ် ဖဲလၢမၤစၢၤတၢ်အဆၢကတီၢ်န့ၣ် ဖဲလၢပမ့ၢ်ဘၣ်ကွၢ်ဆၢၣ်မဲာ်က့ၤ တၢ်ကီတၢ်ခဲအဆၢကတီၢ်န့ၣ် ပှၤမၤစၢၤပှၤန့ၣ်ကအိၣ်ဝဲဒၣ်စ့ၢ်ကီးလီၤ. အဃိသတးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်စံးဝဲဒၣ်ဒ်အံၤ, သုမ့ၢ်မၤဘၣ်ပှၤအဆံးကတၢၢ်န့ၣ် မ့ၢ်သုမၤဘၣ်ယၤလီၤ. အဃိဒ်န့ၣ်အသိးလီၤ ပတၢ်လဲၤကျဲန့ၣ် ပထံၣ်ဘၣ် တၢ်အိၣ်ဝဲဒၣ်ကလုာ်ကလုာ်လီၤ. အဃိသတးဒ်ကစၢ် ခရံာ်အနီၢ်ကစၢ်ဒၣ်ဝဲ တဲတ့ၢ်ပှၤအသိးန့ၣ် ပကမၤအီၤဖဲလၢပမၤအီၤသ့, ဒီးဖဲလၢတၢ်လၢအအိၣ်ဒီးပှၤ ပကမၤစၢၤလၢအသ့အလီၢ်ကျဲသနာ်ဒၣ်ဝဲန့ၣ် မ့ၢ်တၢ်ကါဒိၣ်လၢပဝဲနၤယၤစ့ၢ်ကီးန့ၣ်လီၤ. ဒီးလၢခံန့ၣ်အဲၣ်ဒိးတဲဒ်သိးလီၤ, ပယီၤဖိအတၢ်ကတိၤစံးဝဲဒၣ်လၢ ပဝၤဟးလါဘဲနီၤ. အဃိသတးန့ၣ် ပဝဲသ့ၣ်တဖၣ် စးထီၣ်လၢပအိၣ်မူဒီးတုၤလီၤလၢပသံတစုန့ၣ် ပတၢ်အိၣ်မူန့ၣ် မ့ၢ်ဒၣ်ပှၤလဲၤတၢ်ဖိတဂၤလီၤ. ပလဲၤတၢ် ပှၤလဲၤတၢ်ဖိတဂၤလီၤ. ဒီးပတၢ်လဲၤကျဲဝဲအံၤန့ၣ် တုၤလၢ စးထီၣ်လၢပအိၣ်ဖျဲၣ်ဒီးတုၤလၢပသံတစုန့ၣ် ပတၢ်ဃုထၢန့ၣ်ကအိၣ်ဒၣ်တဘျီလီၤ. အဃိသတးန့ၣ် လၢပတၢ်ဃုထၢပတၢ်လဲၤကျဲဝဲအံၤန့ၣ် ပကဘၣ်ပာ်သူၣ်ပာ်သး, ပဃုထၢပတၢ်လဲၤကျဲဝဲန့ၣ် ဘၣ်အီၤကစၢ်ယွၤအသးကစီဒီဧါနီၤ. ဒီးပတၢ်လဲၤကျဲဝဲဒ်ပတဲတ့ၢ်အသိးမုၢ်ကီး ပထံၣ်ခရံာ်လံဧါနီၤ, ပထံၣ်ခရံာ်လံဧါနီၤ လၢပတၢ်လဲၤကျဲအပူၤ, ဒ်စီၤပီလူးထံၣ်ခရံာ်လၢကျဲမုၢ်ပူၤဒီး အဝဲသးဆီတလဲက့ၤအသး အသးလဲလိာ်အသးအသိးန့ၣ် ပဝဲနၤယၤစ့ၢ်ကီး ပက့ၤသံကွၢ်လီၤသကိးက့ၤပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ဖဲပာ်ဖှိၣ်ထီၣ်ပသးတဂၤဒီးကိးဒံကိးနီၢ်ဂၤဒဲး ပတၢ်လဲၤကျဲဝဲအံၤပူၤစ့ၢ်ကီး ပထံၣ်ခရံာ်လံဧါ, ဒီးပတၢ်ပိာ်ကျဲဝဲစ့ၢ်ကီး ဘၣ်ကစၢ်ယွၤအသးလံဧါန့ၣ် ပက့ၤသံကွၢ်လီၤက့ၤပသးတဂၤဒီးတဂၤစ့ၢ်ကီးန့ၣ်လီၤ. အဃိသတးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပမၤလိဝဲဒၣ်ကျဲသၢဘိအဂ့ၢ်, ကျဲတၢတဘိန့ၣ်မ့ၢ်ဝဲဒၣ် Way of Damascus လၢအမ့ၢ်ဝဲဒၣ် ဒၤမ့းစ့ၣ်ကျဲ, ကျဲခံဘိတဘိန့ၣ်မ့ၢ်ဝဲဒၣ် Way of Emmaus လၢအမ့ၢ်ဝဲဒၣ် အ့မၤအူကျဲ, ကျဲသၢဘိတဘိန့ၣ်မ့ၢ်ဝဲဒၣ် Way of Jericho လၢအမ့ၢ်ဝဲဒၣ် ယရံၤဃိကျဲ. ကျဲသၢဘိလၢပမၤလိအီၤအံၤန့ၣ် ပှၤတနီၤနီၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ကနၢ်ပၢၢ်တ့ၢ်လံဝဲလံ. ဘၣ်ဆၣ်သနာ်က့တနီၤနီၤန့ၣ် တၢ်တပာ်သူၣ်ပာ်သးအပူၤဒီး ကတသ့ၣ်ညါဝဲကအိၣ်ဝဲဒၣ်စ့ၢ်ကီး. အဃိသတးန့ၣ် အဝဲအံၤလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဘါလၢကျဲသၢဘိဝဲအံၤစ့ၢ်ကီးန့ၣ် ပကက့ၤသံကွၢ်လီၤသကိးက့ၤပသး ပတၢ်ပိာ်ကျဲ ပတၢ်လဲၤကျဲဝဲအံၤစ့ၢ်ကီး ဘၣ်လံကစၢ်ယွၤအသးလံဧါန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဘါဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အခဲအံၤန့ၣ် ပကနၢ်ဟူဘၣ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်တၢ်သးဝံၣ်စ့ၢ်ကီးန့ၣ်လီၤ.